တနံၤညါအံၤ ချုးတစဲးလံနီၤ, ချုးတစဲးဒီး ဘၣ်တဲဒၣ်စဲးလီၤနီၤ, ဘၣ်ပဲာ်ထံနီၤဖးစဲးလီၤ. တနံၤညါအံၤယကတဲမနုၤလဲၣ်နီၤ, ယကပဲာ်ထံနီၤဖး တၢ်ဂ့ၢ်ဖိတခါမ့ၢ်နီၤ. လၢအပူၤကွံာ် တသီအခံသီ ယတဲတ့ၢ် တၢ်ဂ့ၢ်ဖိတခါန့ၣ်ခဲအံၤ ပယီၤတဲန့ၣ် ဆဲးယၤရှိသံမ့ၢ်နီၤ, ဆဲးယၤရှိသံဒီး ယတဲ ဘၣ်ဃးဒီး တီနီၢ် အ campaign တခါန့ၣ်မ့ၢ်နီၤ, ဘၣ်ဃးတၢ်ဂ့ၢ်န့ၣ် ယကစးတဲ, ယကစးတဲ အခဲအံၤကွၢ်, အိၣ်သ့ၣ်ဒုးအိၣ်ဝဲဒၣ် သီသံဃိ campaign ဧါနီၤ, တၢ်ဘၢၣ်စၢၤန့ၣ် ယတဲလၢ ဆၣ်တ့ၢ်ဘျီန့ၣ် ဟါမၢ်ဘံဘူနီၤ ကဲနၤ, ဘၣ်ဃးဒီးသီသံနာ်က့နၤ လဲၤသီသံပြဲပတသ့ၣ်ညါလၢၤဘၣ်, မ့ၢ်မးဒီးဒုးအိၣ်လီၤဖဲ တီနီၢ် campaign ဂၤဒီး ဒ်သိးပအဲၣ်ဒိးတဲ ပထံဖိကီၢ်ဖိသ့ၣ်တဖၣ်နီၤ, အဓိကနီၤ, လၢပအိၣ်လၢထံဖိကီၢ်ဖိလၢအိၣ်လၢထံချၢကီၢ်ချၢဖိသ့ၣ်တဖၣ် နီၤ တမ့ၢ်ယကဲသုသရၣ်ဘၣ်, ယကူၣ်သု ယဒုးသ့ၣ်ညါသု, မၤကဲတသီခံယတဲဝံၤလံ, ဘၣ်ဃးဒီးဖိသၣ်အိၣ်တဂၤအဂ့ၢ်န့ၣ်န့ၣ်, မ့ၢ်အဝဲယတဲဘၣ်လီၢ်ခံတနံၤမး ယကစးတဲနီၤ အခဲယတဲဘၣ်ဃးဒီး တီနီၢ်အ campaign ဖိတဂၤန့ၣ်နီၤ အဂ့ၢ်လီၤ. လၢညါအခါန့ၣ်န့ၣ် campaign ဧါ campaign ဧါ တၢ်မ့ၢ်တအိၣ်ဘၣ်နီၤ, ကဲ သုးခိၣ်ဒးဘီလိၣ်မနုၤလဲၣ်, ပှၤရှဲလံ, နီၤ ပသုးခိၣ် David Shan လိၣ်မနုၤလဲၣ် ပှၤရှဲလံ, နီၤ ပသုးခိၣ်ကၠီၣ်သဲလိၣ်မနုၤလဲၣ် ပှၤရှဲလံ, နီၤ လီၢ်ခံပထံၣ်ဘၣ်ဒီး ရှဲဝဲန့ၣ် ရှဲဝဲပျီဒီး နီၤ ရှဲဝဲလၢပသရၣ် Daniel န့ၣ်, နီၤ ဟဲဒ်ကဲ ရှဲန့ၣ်န့ၣ်မတၤအဂီၢ် နီၤ ပှၤဟဲတူၢ်လိာ်စ့သ့ၣ်တဖၣ်န့ၣ် အလၢပှဲၤနီၤ, ပာ်ဝဲဒၣ်ဒီးအ video file မူနီၢ်နီၢ်, တုၤခဲလၢာ် တုၤခဲလၢာ်လီၤနီၤ. ဒ်သိးန့ၣ် ယဲထံၣ်နီၤ ဘၣ်ဃးဒီး ပှၤဒုးအိၣ်ထီၣ်ဝဲဒၣ် ဘၣ်ဃးဒီး သီသံၣ် သီသံၣ်မး တီနီၢ် campaign န့ၣ်ဒံးဧါနီၤ တလိၣ်ပမၤဘၣ်, တလိၣ်ပမၤတခါန့ၣ်န့ၣ် ဒ်န့ၣ်နီၤ ပသုးခိၣ်ဒးဘီသ့ၣ်ဒီး ပိၤကၠီၣ်သဲသ့ၣ်နီၤ, ပသုးခိၣ် စီၤကွၢ်အီၣ်ကွၢ် ယကိးမံၤဒၣ် ဝံသးစူၤ, ယကနၣ်သုတၢ်ကစီၣ်ဝံၤလံ, လၢညါအပူၤကွံာ် သုတဲသုလူၤဘၣ်မ့ၢ်နီၤ ပှၤရှဲတုၤလၢသရၣ် Daniel တဘျီဃီနီၤ, သရၣ်စီၤကွၢ် သုးခိၣ်စီၤကွၢ်အဲၣ်ကွၢ်ဟဲတုၤတဃံမးနီၤ တၢ်ခဲလၢာ်ခဲဆ့တုၤလီၤ. အဲၣ်တကဲသု ဒုးအိၣ်ထီၣ်ဝဲန့ၣ် ဘၣ်ဃးဒီး တီနီၢ် အ campaign ညါန့ၣ်နၤ ထံၣ်တလိၣ်ညါဘၣ်နီၤ, တလိၣ်ညါဘၣ်နီၤ, ဒ်သိးန့ၣ်န့ၣ် အဲၣ်ဒိးဟ့ၣ်ကူၣ် ပှၤအိၣ်ထံလၢကီၢ်ချၢဖိသ့ၣ်တဖၣ်န့ၣ်နီၤ, ယတတြီသုဘၣ်, ယတတြီသုနီတဂၤဘၣ်, သုသးမ့ၢ်အိၣ်ဆီၣ်ထွဲ ဆီၣ်ထွဲ, မ့ၢ်ဆီၣ်ထွဲတလိၣ်တၢ်မနုၤဘၣ်. တညါဒီး campaign campaign တၢ်မနုၤနာ်က့နီၤ, နီၢ်သုးခိၣ်တၢ်ဘီဃ့ ပှၤရှဲလီၤန့ၢ်အီၤ, နီၢ်ပသုးခိၣ် David Shan ဃ့ ပှၤရှဲလီၤန့ၢ်အီၤ, နီၢ်ပသုးခိၣ်ကၠီၣ်သဲဃ့ မၤစဲပရှဲန့ၢ်အီၤ, နီၢ်ပှၤထဲလံပအိၣ် ပရှဲန့ၢ်အီၤ နီၢ် စ့ကါတဘ့ၣ်နီၢ် သုးခိၣ်ကၠီၣ်သဲ ကပဝဲ ကျိချံဂီၢ်န့ၣ် ဟဲထဲဝဲတၢ်မၤဘူၣ်, နီၢ်ဖံးမၤစဲအီၤ, နီၢ်အဝဲပှၤအါထီၣ် campaign မ့ၢ်လၢရှဲတဖၣ်ရှဲန့ၣ်န့ၣ်နီၢ် အဒုးအိၣ်ဒီးတၢ်ကရၢဖးဒိၣ်မူတၢ်နီၤ, မ့ၢ်တုၤလၢသုအိၣ်နီၤ သၢပူတပူန့ၣ် ပတတဲဘၣ် ဘၣ်ကတုၤဘၣ်သၢပူတပူန့ၣ်, ပဒိၣ်ပတပာ်ဖျါမ့ၢ်ဒီး ပရှဲသုသုအိၣ်ထီဘိလီၤ. ပမၤသကိးတၢ် ပအိၣ်လၢပကဝီၤဖိန့ၣ်, ပအိၣ်လၢပဝ့ၢ်ဖိသ့ၣ်နီၤ ပဃူပဖိး ကညီဖိအိၣ်တကၠီၤဝံနာ်က့ဒၣ် တကၠီၤဝံပာ်ဖှိၣ်ဒီး ပမၤသကိး ပိာ်ကၠီၤသၢလိၣ်တၢ်မနုၤလဲၣ်. အီၤလၢပပအိၣ်န့ၣ် အါတက့ၢ်နီၤ ပဆၢသးအိၣ်လၢပိာ်ကၠီၤသၢတပၤလီၤန့ၣ်နီၤ, ပိာ်ကၠီၤသၢ ဒီးပာ်ဟဲ ထီဘိလီၤ. ပိာ်ကၠီၤသၢလိၣ်အ sniper စံးအါလဲၣ် ဟဲ, ပထဲနီၤ ပမၤသကိး ပဃူဖိးမး, တုၤလီၤမးန့ၣ် နအံၤစ့ကါတဘ့ၣ်နီၤ ပှၤဟဲဒီး ပိာ်ကၠီၤသၢ ကပှ့ၤကိးချံဂီၢ်နီၤ, ပမၤစၢၤအီၤ ပမၤစၢၤအီၤ, ဒ်သိးန့ၣ်, ဒ်သိးန့ၣ် ယဲထံၣ်နီၤ ပှၤအိၣ်လၢထံကျဲကီၢ်ချၢဒူသ့ၣ်တဖၣ်န့ၣ်နီၤ, အိၣ်သုတၢ်ဆၢတဲာ်လီၤ. ဘၣ်ဃးဒီးပှၤအိးထီၣ်ဝဲဒီးပှၤတီနီၤ အ campaign ယါန့ၣ်နီၤ အိၣ်ဒၣ်ကွၢ်သုဆၢတဲာ်လီၤ. သုအဲၣ်ဒိးမၤစၢၤမၤစၢၤ, တမၤစၢၤသ့. သ့ၣ်ညါဒီး campaign တအိၣ်နာ်က့နာ်က့နီၤ ပထံၣ်ဒဲးနီၤ, သုးခိၣ်ကၠီၤသၢလိၣ်မနုၤလဲၣ်, ပဟ့ၣ်လီၤလံ. သုးခိၣ်ဒးဘီလိၣ်မနုၤလဲၣ်, ပဟ့ၣ်လီၤလံ, ပရှဲလီၤလံ ဖဲတသ့ဘၣ်သ့. ပသုးခိၣ် David Chan လိၣ်မနုၤလဲၣ်, ပစိာ်ဒီးမၤစၢၤလံ, တကးဒ်သိးဖဲ ပသူၣ်အိၣ်သးအိၣ်သ့ၣ်တဖၣ်န့ၣ် campaign တအိၣ်နာ်က့နၤ, ပမၤသ့လီၤမးန့ၣ်, ပထံၣ်ဒီးအဓိက ပသရၣ်ဖးဒိၣ်ဒၣ် ပသရၣ် Daniel လီၤ. အဝဲပျးလီၤတစံးတမူနီၤလီၤ. မ့ၢ်န့ၣ်နီၤ ပရှဲဝဲဒၣ်ဘၣ်ဃးဒီး ဒီးဖဲလ့က့ၤကီၢ်တၢ်ဒုးန့ၣ် ဟဲလံယအိၣ်, ယကရှဲန့ၢ်သု, ဖဲပာ်ဖှိၣ်လိာ်သးဒီးဖဲလ့က့ၤကီၢ်န့ၣ် ပှၤစံးဘျုးဃ့ၢ်ဖျိး ဒီဒူၣ်ဝဲဒံးဧါနီၤ, ပဟ့ၣ်လီၤဘၣ်ထဲနီၤ ဖဲဒီးပာ်ဖှိၣ်လီၤထဲနီၤ, စ့ထီၣ်ဘၣ်လံနၤ, 7000 8000 ညါတကါဘၣ်နီၤ, 7000 8000 ကွၢ်နီၤ, dollar န့ၣ် နတ dollar န့ၣ် ပာ်လၢ 30 လီၤကဲ တကါဘၣ်. နအဝဲတဲဟဲ ဟဲအီၤ ဟဲလံပှၤဒၣ် မၤစၢၤသုသးကရှဲသု ပလဲၤရှဲလီၤစ့န့ၣ်နၤ, လဲၤဖဲလဲၣ်ပတသ့ၣ်ညါမနုၤမးလီၤ တတူၢ်က့ၤဘၣ်. အ့ၣ်နီၤ ခဲတမ့ၢ်နီၤ campaign န့ၣ်ဘၣ်နီၤ, တဂၤဒီးဟံးမနုၤ ပကရှဲ ပကရှဲန့ၣ် တူၢ်လိာ်ဝဲန့ၣ်န့ၣ် တၢ်လံၣ်တၢ်လီအိၣ်မး, ဒ်သိးယတဲပပှၤကလုာ်သ့ၣ်တဖၣ်နီၤ, ဒ်သိးပယီၤတၢ်ကတိၤနီၤ, တောမီးလောင် တောကြောင်လက်ခမောင်း မခတ်ကြပါနဲ့. အခဲပထံလီၢ်ကီၢ်ပူၤန့ၣ် ထံဖိကီၢ်ဖိ နးနးကကျံစံးအါလဲၣ်န့ၣ်နီၤ, သုတဲလၢသု ရှဲလံယအိၣ်, ယကရှဲကဒါန့ၢ်သုအဝဲသ့ၣ်အိၣ်, နစ့န့ၣ်လီၤမၢ်ဝဲအိၣ်လီၤ. လီၢ်ခံအဝဲလဲၤဆိၣ်ဝဲဒၣ်ဒုးနၤ, လၢပှၤတူၢ်လံာ်စ့လ့က့ၤကီၢ်သ့ၣ်တဖၣ် မနုၤအမၤတၢ်သူအီၤလီၤဧါ, မနုၤမတၤ, ယတတဲလၢၤဘၣ် တၢ်ပိာ်မုၣ်ဒၣ်န့ၣ်န့ၣ် နကွၢ်လၢညါခါန့ၣ်ဒီး ပာ်ဒိၣ်ပာ်ကဲအီၤရၤမးဒီး မ့မ့ၢ်လၢတကျးစးဒး အခဲအံၤထံၣ်ယဲထီၣ်တဲလၢမ့ၢ်ဟးတဲတၢ်ကျးစးဒးမ့ၢ်လံ, သရၣ်မုၣ်ဖးဒိၣ်န့ၣ် ဒ်သိးန့ၣ်နီၤ ပတဲ ပကညီသ့ၣ်တဖၣ်နီၤ လၢမိၢ်ပၢ်ဖံဖုတဲတ့ၢ်ဘၣ်နီၤ ပကညီဖိအဲၣ်တၢ်မ့ၢ်တၢ်တီလီၤ. အခဲအံၤမ့ၢ်ဒၣ်အိၣ်ဒၣ်အတဲလီၤနၤတမ့ၢ်လၢၤဘၣ်နီၤ, အဲၣ်ဒိးဟးဝဲဒၣ် ဒ်သိး ချစ်ကောင်းတာသးအုးဘၣ်နီၤ, သူများမျက်ခုံးပေါ်မှာ စင်္ကြံမလျှောက်ချင်ဦးနဲ့, ယနာ်ယဲနာ်က့ ယတဲဒၣ်တလီၤလၢၤဘၣ် သူများမျက်ခုံးပေါ်မှာ စင်္ကြံမလျှောက်ချင်နဲ့ အန္တရာယ်များလွန်းတယ်. ညါန့ၣ် အဝဲ ကမၤစၢၤ ကမၤစၢၤ ကမၤစၢၤနၤ, မၤစၢၤ, ရှဲလၢယအိၣ် ယကရှဲန့ၢ်သု, ဒ်သိးန့ၣ် ပှၤကဲန့ၣ်မ့ၢ်တဲနၤ ဟးဝဲဒၣ် လၢပှၤမဲာ်တူၢ် အစီၣ်ခံပူၤန့ၣ်နီၤ, တၢ်ဘၣ်ယိၣ်အိၣ်မး, တဂ့ၤဘၣ် ယဝဲဒၣ်ပှၤကလုာ်သ့ၣ်တဖၣ်နီၤ, နကဲကညီဖိန့ၣ်နီၤ, ပရှဲလၢပှၤဘၣ်ကီဘၣ်ခဲအဂီၢ်ဒီးနၤ ရှဲမီၣ်ဒံးဧါ စ့န့ၣ်လီၤမးတၢ်ဘၣ်စဲ အိၣ် ယဲကွၢ်ဆၢၣ်မဲာ်ဘၣ်တခါန့ၣ်နီၤ, မ့ၢ်သ့နၤ ဘၣ်ဃးလၢပူၤကၠီၤသၢ ဂၤဒုးဒၣ် တဘျီဃီဒီး ဒ်သိးန့ၣ်နီၤ အခဲအံၤနီၤ သုမ့ၢ်ရှဲလံနၤ ပူၤကၠီၤ သရၣ်ဒၢန့ၣ်အိၣ်သ့လီၤ. ဒ်သိးအခဲအံၤတီနီတၢ်ရှဲန့ၣ်တယၤ ယတဲဝံၤလံ ဒ်သိးအခဲအံၤနီၤ မ့ၢ်တူၢ်ဝဲဒၣ် သဲပူတပူန့ၣ် မ့ၢ်တဲန့ၣ် ဃၣ်ဃ့လံ, သဲပူတပူဘၣ်ကတူၢ်ဘၣ်. ဒ်သိးန့ၣ် တလိၣ်အီၣ်ဒီးတၢ်ကရၢကရိမးန့ၣ် သုးခိၣ်ဒၣ်ဘီသနာ်က့နၤ ပူၤကၠီၤတကျၢၤဘၣ်န့ၣ်နီၤ, အခဲအံၤန့ၣ်နီၤ ပှၤဆါအီၣ်သူမှံဒီး နီၤ ပှၤလံၣ်အီၣ်တၢ် ပှၤလံၣ်အီၣ်သူ ပှၤလံၣ်အီၣ် online မုၢ်ခဲန့ၣ်န့ၣ်, ဒ်သိးယတဲထံဖိကီၢ်ဖိသ့ၣ်တဖၣ် ယတဲဝံၤလံနီၤ, တခါအံၤသု ကွၢ်လၢသုကတၢ် အတၢ်ဃုထၢဖီခိၣ်လီၤ. အခဲသုအဲၣ်ဒိးမၤစၢၤသုးခိၣ်ဒၣ်ဘီဧါ, သုအဲၣ်ဒိးမၤစၢၤသုးခိၣ်ကၠီၤသဲဧါ, ဒီးသုအဲၣ်ဒိးမၤစၢၤဝဲဒၣ် ပသုးခိၣ်ဒ့ဝံးဆၣ်, သုရှဲသရၣ် ဒဲနံယဲၣ်အိၣ်တူၢ်လီၤ, နီၢ်တူၢ်လီၤ. ဒ်သိးဟ့ၣ်ဘၣ်သိးယတဲယၤန့ၣ်နီၤ, ယကတဲသးဒိ ဘၣ်ဃးဒီးအခဲ ပြဿနာထီၣ်ဖးယံာ်လံမ့ၢ်န့ၣ် တၢ်မနုၤလဲၣ်, တၢ်မနုၤ center ဧါ မနုၤဧါမတၤလဲၣ်မ့ၢ်န့ၣ်, သုကနၢ်ဟူလီၤမ့ၢ်န့ၣ်နီၤ, ပစံးကလဲၤဖျိဖဲလဲၣ်နီၤ, အခဲအံၤနီၤ ပှၤဆီၣ်ထွဲမၤစၢၤသ့ၣ်တဖၣ်န့ၣ် လီၢ်ကဝီၤစံးနာ်က့န့ၣ်, မတၤဘှါရှဲတမံၤ အခဲအံၤလီၤမၢ်လံ, လီၤမၢ်လံနီၤ, လီၤမၢ်လံ ဒ်ဧါ စ့ကလီၤမၢ်လံနီၤ, ကမၤ တံၤတဝဲ center န့ၣ် မဒုးအတၢ်ဖုဘၣ်ကယၤပၢ် ပှၤတဲဒီဒူၣ်, ယကနၣ်မ့ၢ်န့ၣ် ပယတဲဘၣ်, အခဲအံၤဒိတၢ်တခါအံၤလီၤနီၤ, ဟံးဒိတၢ်တခါအံၤလီၤ. ဒီးပတဲအီၤ center တခါအံၤန့ၣ်နီၤ, အိၣ်ဒီးအကရၢခိၣ်နီၤ အနၢၤကဘၣ်အိၣ်လီၤ. ပှၤပၢၤစ့အိၣ်, ပှၤစဲးစ့စရီကဘၣ်အိၣ်, တပာ်ဖျါမနုၤမးဘၣ်. ပှၤပၢၤစ့နာ်က့ အစ့အိၣ်ဖဲ လဲၤဖျိဖဲလဲၣ်တသ့ၣ်ညါယဘၣ်. ပှၤစဲးစ့စရီနာ်က့န့ၣ် အစ့လီၤမၢ်ကန့ၣ် တပာ်ဖျါယဘၣ်. ခဲယကနၣ်ဒ်မ့ၢ်ဘၣ်တဲတၢ်လီၤနံၤဒံးဧါ, သရၣ်ဒိၣ်လၢဖီဟဲက့ၤဟံးကဒါက့ၤလၢစ့ကျါန့ၣ်န့ၣ်, တအိၣ်လၢနီတဘ့ၣ်မ့ၢ်န့ၣ် မ့ၢ်တဲတၢ်တဲလီၤနံၤန့ၣ် သရၣ်ဒိၣ်လၢဖီန့ၣ်သံဖးယံာ်လံ. မ့ၢ်ဘၣ်တဲလီၤနံၤန့ၣ်မး, တၢ်လီၤနံၤန့ၣ်န့ၣ်, အခဲအံၤန့ၣ် စ့န့ၣ် တအိၣ်လၢနီတဘ့ၣ်ဘၣ် လီၤမၢ်လံမတၤမးတဲသ့န့ၣ်, သရၣ်ဒိၣ်လၢဖီ ဟဲက့ၤဟံးကဒါက့ၤဝဲ အဝဲန့ၣ်တဲတၢ်မနုၤမးဘၣ်. ဒ်သိးန့ၣ်နီၤ, စ့တခါလီၤမၢ်လဲၣ်လံ, အဝဲသ့ၣ်အ center တခါန့ၣ် ပှၤတဲဒီဒူၣ်, ယတဲဝဲယကနၣ်လီၤမးဒ်နီၤ, အခဲအံၤဒီးဟံးတထူၣ်သတြီၤပၠးသုဒီး, အခဲအံၤပှၤဒုးအိၣ်ဝဲဒၣ် တီနီ campaign ဒီး အ center တဂၤအဂ့ၢ်န့ၣ် ခံခါန့ၣ်မးနီၤ, လၢညါက့န့ၣ် သီသံၣ်ခိၣ်နာ်က့န့ၣ်, နီၢ်ပှၤဘံဘူထွဲန့ၣ် အတၢ်န့ၣ် မၤမၤသီသီဟံၣ်လီၤမၢ်လံ, လီၤမၢ်ကဲဒုးဝဲဒ်တီနီဂၤဒီး, ဒ်သိးယတဲ ပအိၣ်ထံလၢကီၢ်ချၢသ့ၣ်တဖၣ် ဒ်သိးကွၢ်လၢသုဆၢတဲာ်လီၤ, ယရှဲပၠးဝံၤလံနီၤ, ယရှဲပၠးသုဝံၤလံ, ကွၢ်လၢတၢ်ဆၢတဲာ်လီၤ, ကွၢ်လၢတၢ်ဆၢတဲာ်လီၤမးန့ၣ်, ဒ်သိးန့ၣ် ယရှဲပၠးဝံၤလံ, အခဲအံၤန့ၣ် အဒိန့ၣ်တမ့ၢ်တၢ်အဒိန့ၣ်မ့ၢ် တၢ်အဒိအနီၢ်ကီၢ် အခဲန့ၣ်နၤတဲလွံၢ်, အခဲဒုးအိၣ်ဝဲဒၣ်နၤ, တီနီမူထွဲမနုၤမတၤယဲန့ၣ်န့ၣ်, သုဆိကမိၣ်နီၤ, သုသးမ့ၢ်ဆူၣ်ဒီးမၤစၢၤတလိၤဘၣ်. မ့ၢ်တၢ်ဆၢန့ၣ်ယဲထံၣ်နၤ, တလိၤမး ပှၤတဘူၣ်ထီၣ်ဘၣ်. အခဲအံၤ ပှၤဒုးအိၣ်ထီၣ်က့ၤ တီနီ campaign သ့ၣ်မတၤသ့ၣ်န့ၣ်နီၤ, ဒ်သိးပယီၤတၢ်ကတိၤမ့ၢ်နီၤ တီမံလီၤ တီကၠီၤလၢခမီခး အခဲတၢ်ဘံဘူစဲးသ့ဘၣ်နီၤ အကဲဒၣ်ပှၤဘၣ်အဲၣ်ဒိးဃုဝဲဒၣ်အဘျုးအိၣ်ဒံး ဒ်သိးန့ၣ် ယအဲၣ်ဒိးဟ့ၣ်ကူၣ်ဝဲနီၤ ပသုးခိၣ်ဒၣ်ဘီအခဲအံၤနီၤ ပှၤထူး ပှၤသူအီၤဝဲဒၣ်ကမ့ၢ်နီၤ ပသုးခိၣ်ဒၣ်ဘီ ပသုးခိၣ်စီကွၢ်အီကွၢ် ဒီးပူၤကၠီၣ်သဲး ဒ်သိးန့ၣ် သုအိၣ်လၢတၢ်မဲာ်ညါန့ၣ်နီၤ သုဒူၣ်တၢ်နီၤ သုဘၣ်ဟ့ၣ်လီၤသးသုဒူၣ်တၢ် သုဘၣ်မံနၤလံ သုဘၣ်မံဒီး ဖြစ်သလို နီၢ်ကဲပှၤအိၣ်လၢနၤ မဲဆီသ့ၣ်တဖၣ်န့ၣ်နီၤ အိၣ်ဝဲအလီၢ်မူတဲနီၤ အဝဲသ့ၣ်ကျၢၢ်တဲနီၤ သု တူၢ်လိာ်ဧါ ကြၢးတူၢ်လိာ်တူၢ်လိာ်သုဆိကမိၣ် အခဲန့ၣ်ပှၤစ့န့ၣ် သုအီၣ်ဆါအီၣ်သုမံ လၢညါနၤ သီသံၣ် campaign ဧါနီၤ တီနီ campaign ဧါ ခဲပဒိၣ်ခါန့ၣ်နီၤ နီၢ်ပရှဲသုထီဘိလီၤ နီၢ်သုးခိၣ်ဒၣ်လိၣ်ဘၣ်တၢ်မၤစၢၤထဲလဲၣ်န့ၣ် ပရှဲ နီၢ်ပရှဲပရှဲပရှဲဒ်သရၣ် နီၢ်ဒီဒဲန့ၣ်အိၣ်လီၤ မ့ၢ်ဒ်သရၣ် အဲသုးခိၣ်ဘၣ်န့ၣ် စီကီၢ်န့ၣ် ပတဟဲယုၢ်မ့ၢ်မးန့ၣ် နီၢ်တၢ်တခါဒ်မတၤအဂီၢ် တၢ်တခါဒ်မတၤအဂီၢ် စ့ကၤတဘ့ၣ်နီၤ အဲတၢ်ခါအံၤသုးခိၣ်ကၠီၣ်သဲး အဆၣ်န့ၣ်ကပှ့ၤဒၣ်ကျိချံဖိသၣ်အဂီၢ် တုၤလီၤ အခဲအံၤဒိၣ်သုအဒိဒၣ်န့ၣ် သီသံၣ် တီနီ campaign ဘၣ် နီၢ်သုတီနီ campaign နီၤ စ့တတုၤသုအိၣ်ခဲလၢာ်ခဲဆ့ဘၣ် ပှၤဆဲးဒိၣ်တဲာ်ဆ့နီၤ ကမၤလီၤဝဲသုစ့ ဒ်န့ၣ်နီၤ အခဲအံၤန့ၣ် ပခိၣ်ပနၢ်လၢတၢ်ဒုး လၢတၢ်မဲာ်ညါန့ၣ် တၢ်ဒုး ပျီပူၤန့ၣ် လီၤဘှံးလီၤတီၤလံဒံးဧါ လံာ်ပှၤအိၣ်လၢအလီၢ်ဘၣ် ပှၤအိၣ်ဖဲမဲဆီသ့ၣ်တဖၣ်န့ၣ်ဒံးဧါ သူအီၣ်ဝဲဒၣ် ပခိၣ်နၢ်သ့ၣ်တဖၣ် ထီၣ်တဲထီၣ်တၢ်တဂၤဝံၤတဂၤတဂၤဝံၤတဂၤ သူအီၣ်သု ဒီးပခိၣ်ပနၢ်လၢအိၣ်တၢ်မဲာ်ညါသ့ၣ်တဖၣ်နီၤ အဲၣ်ဒိးတဲနီၤ အကဲထံၣ်သၢဂၤလီၤမ့ၢ်န့ၣ် ပသုးခိၣ်ဒၣ်ဘီတဂၤ ပသုးခိၣ်စီကီၢ်တဂၤ ပူၤကၠီၣ်သဲးတဂၤ ဒ်ဒီးယတဲ ဟ့ၣ်ဘါသုမ့ၢ်နီၤ တလိၣ် သီသံၣ် တီနီမူထီၣ်ဧါ တီနီ campaign ဧါ သီသံၣ် campaign ဧါ တလိၣ်တၢ်မနုၤမးမး တၢ်မနုၤမးမးတဲသု နီၢ်သုမ့ၢ်တဲန့ၣ် အချိန်မရွေးလီၤ နီၢ်အချိန်မရွေးလီၤ ပပိာ်ထံကီၢ်လၢအချိန်မရွေးလီၤ ဒီးယုၢ်အပျါအိၣ်ဒီဒူၣ်ဒံးစ့ကၤယဲန့ၣ်နီၤ မ့ၢ်တလိၣ်စ့ကၤဘၣ် အဝဲသ့ၣ်နီၤ မၤစ့ကၤမူဒါယဲန့ၣ်ဒံးဧါ တလိၣ်စ့ကၤဘၣ်ဟဲအီၤ ပတုၤလၢမုၢ်ထီဘိလီၤ မ့ၢ်ဘၣ်ဃးဒီးအံၤဒီး သုခၣ်မ့ၢ်ယဲတတူၢ်လိာ်ဘၣ် တူၢ်လိာ်ခီဖျိဒီး တတူၢ်လၢသုအိၣ်ခဲလၢာ်ခဲဆ့ဘၣ် ပှၤလၢဒူၣ်အဆ့န့ၣ် နီၢ်ကမၤအီၣ်စ့တၢ်ဘၢၣ်စၢၤ တတူၢ်လိာ်ခဲလၢာ်ခဲဆ့ဘၣ် နီၢ်အခဲအံၤနီၤ ပရှဲတဂၤနီၤလၢ အလီၤကတ့ၢ်န့ၣ် ပသရၣ်ဒီဒဲန့ၣ်န့ၣ် ဝံၤလီၤ တူၢ်ရှဲရှဲဖိလီၤ အဝဲအရစံမူနီၤလီၤ အိၣ်ဒီးပာ်ဖျါထီၣ်ဝဲအ video file ဘျီဃီလီၤ ယကဆိၣ်သရီမ့ၢ်နီၤ ဘၣ်ဃးဒီး နီၢ် center တခါန့ၣ်နီၤ center တခါန့ၣ်န့ၣ် လၢအိၣ်ဖဲလဲၣ် မတၤမးရှဲတဘၣ်ဘၣ် တနီၤပှၤလီၢ်ကိးပှၤစံ မတၤမးဖံးတဘၣ်ဘၣ် ယအဲၣ်သုဒိတၢ်တခါန့ၣ်န့ၣ် အဲၣ်ထံဖိကီၢ်ဖိလၢထံလၢကီၢ်သ့ၣ်တဖၣ် ကီၢ်ချၢသ့ၣ်တဖၣ်အံၤနီၤ ယတတြီသုဘၣ် ယထိၣ်သတြီၤပျၢ်သုနီၤ ဘၣ်ဃးဒီး center တခါန့ၣ်နီၤ စ့လီၤမၢ်လဲၣ်စီလံ လၢလီၤမၢ်ဒ်လဲၣ် မတၤမးဖံးတဘၣ်ဘၣ် အကရၢခိၣ်အနၢၤရၢအိၣ် ပှၤပၢၢ်စ့အိၣ် ပှၤစဲးစ့စရီအိၣ် တၢ်အကိးမီၤတဘၣ် စ့န့ၣ်အိၣ်လီၤမၢ်ဒ်န့ၣ်န့ၣ် မ့ၢ်တဲတၢ်လီၤနုာ်နၤ သရၣ်လၢဘီဟဲဟံးကဒါက့ၤဘၣ်စ့ကျါန့ၣ် တအိၣ်နီတဘ့ၣ်လၢၤန့ၣ်န့ၣ် ဒ်န့ၣ်နီၤ ယကထိၣ်သတြီၤပျၢ်သုမ့ၢ်တၢ်ဂၤနီၤ အ center တခါဒီး အခဲအံၤနၤ သီသံၣ်သီသံၣ်ဝံၤဒီးကဲတီနီၤဂၤလံ ကွၢ်လၢသုလီၤ. ကွၢ်လံသုလီၤ. ယတတဲမနုၤမးလၢၤဘၣ်နီၤ, တၢ်ဘျုးကွၢ်ဒဲး.